ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး, ပဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. ယတဟဲနုာ်လီၤဒီးတဲဘၣ်ဃးဝဲဒၣ်ဒီးထံရူၢ်ကီၢ်သဲးလၢအကဲထီၣ်သးတၢ်အိၣ်သး လၢလဲၤတရံးတဝီလၢပပှၤကလုာ်တၢ်ပၢၢ်ဆၢဟီၣ်ကဝီၤပူၤဘၣ်န့ၣ် ဖးယံာ်လံ. အါတက့ၢ်လၢယတဲဒၣ်ယပာ်လီၤဝဲဒၣ် ပဖုသီသံၣ်တၢ်ဂ့ၢ်တၢ်ကျိၤလၢပဒုးဖျါထီၣ်ဝဲဒၣ် ပကညီအတၢ်န့ၢ်သါသ့ၣ်တဖၣ်, ဒီးလုၢ်လၢ်ထူသနူတၢ်ဆဲးတၢ်လၤသ့ၣ်တဖၣ်, ဒီးအဂၤတမံၤ ဒီးအါတက့ၢ်လၢယနုာ်လီၤတဲဒၣ်လၢယနီၢ်ကစၢ်ဒၣ်ဝဲ လၢပဲာ်ထံနီၤဖးထံကီၢ်တၢ်အိၣ်သးမ့ၢ်ဂ့ၤ, ဒီးမၤဂ့ၤထီၣ်မၤဘၣ်ထီၣ်သကိးပပှၤကညီ အတၢ်ပာ်သူၣ်ပာ်သးလၢတၢ်ပၢတၢ်ပြးက့ၢ်ဂီၤကိးကပၤဒဲးမ့ၢ်ဂ့ၤ ယနုာ်လီၤယတဲဒၣ်ဝဲန့ၣ် လၢယ channel ပူၤဒီးတၢ်ကစီၣ်န့ၣ်အိၣ်ဒၣ်ခံခါလီၤ. တၢ်တခါန့ၣ်ဒီးမ့ၢ်ဒၣ်ဒ်သိးယတဲကွံာ်န့ၣ်လီၤ. ပာ်ဖျါတက့ၢ် ပကညီ လုၢ်လၢ်ထူသနူတၢ်ဆဲးတၢ်လၤ, ဒီးခံခါတခါန့ၣ် ပထံရူၢ်ကီၢ်သဲး လၢပကီၢ်သူလ့ၤပူၤ တၢ်လဲၤကျဲ ပဘၣ်မၤဂ့ၤထီၣ်သကိးဒ်န့ၣ်န့ၣ်လီၤ. ဒီးယကပာ်လီၤဝဲဒၣ်တၢ်ဂ့ၢ်တနီၤလၢအဟဲကဲထီၣ်သးလၢပကီၢ်သူလ့ၤပူၤဒီးလၢပှၤ ကလၢတၢ်မၤသံမၤဝီလၢတကြၢးတဘၣ်ဘၣ်သ့ၣ်တဖၣ်မ့ၢ်ဂ့ၤ, တၢ်ပၢတၢ်ပြးလၢအလဲၤကမူၤလဲၤကမၣ်သ့ၣ်တဖၣ်မ့ၢ်ဂ့ၤ, ဒီးဒ်သိးယတဲထံၣ်ထီဘိတလီၢ်လီၢ်တလီၢ်လီၢ်လီၤ. တမ့ၢ်လၢယဃုထံၣ် ပဃုထံၣ်ပပာ်ဖျါထီၣ်က့ၤပှၤတၢ်ဂံၢ်ဆံး ဘၣ်ဆၣ်ပှၤတၢ်ကမူၤကမၣ် ပကဟဲက့ၤဃုထံၣ်တမ့ၢ်ဒ်န့ၣ်ဘၣ်. မ့ၢ်ဒၣ်လၢပကပာ်ဖျါဒ်သိးလၢပကမၤလိန့ၢ်သကိးတၢ် ပကမၤဂ့ၤထီၣ်သကိးဒ်လဲၣ်န့ၣ် မ့ၢ်ဒၣ်ယတၢ်ဂ့ၢ်မိၢ်ပှၢ်န့ၣ်လီၤ. ဒီး တဟါညါဒ်ယကတဲဘၣ်ဃးဝဲဒၣ်ဒီးကညီအတၢ်ပၢၢ်ဆၢ, ကီၢ်သူလ့ၤတၢ်ပၢၢ်ဆၢ လၢအဘၣ်ကဲထီၣ်သးဒီးလၢပဟီၣ်ကဝီၤ လၢပကိးလၢ KNU တၢ်ပၢတၢ်ပြးအပူၤဝဲအံၤန့ၣ်လီၤ. အဃိဒီးတချုးလၢပလဲၤဒံးလၢတၢ်တဲသကိးဝဲဒၣ်ဘၣ်ဃးတၢ်ဂ့ၢ်ဝဲအံၤဘၣ်န့ၣ်ဒီး ဒ်သုသ့ၣ်ညါတ့ၢ်အသိးန့ၣ်လီၤ. တူၢ်လိာ်သုဝဲကိးနီၢ်ဂၤဒဲး ဒီးကွဲမုာ်သုဝဲဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ယတတဲတၢ်ဘၣ်ဒီးယကွၢ်ဃဲဃဲ ယကနၣ်ဒီးဃဲဃဲဒီးတၢ်အိၣ်သး လၢယတဲတ့ၢ်အီၤန့ၣ်ဒီးခိၣ်နၢ် ခီပှၤတပီကနၣ်က့ၤဆိဘၣ် မ့ၢ်တဲန့ၣ်န့ၣ် ပှၤတစ့ဝံၤစါဘၣ် မ့တမ့ၢ်ဟီမ့ၢ် အကဲထီၣ်သးတသ့ဘၣ်ဟါ မ့တမ့ၢ်ဟီမ့ၢ်လၢမနုၤလဲၣ်အဃိန့ၣ်ဒီး ခဲအံၤပကကွၢ်က့ၤတၢ်အိၣ်သးလၢဘၣ်ဃးဝဲတၢ်ဒုးတၢ်ယၤ ပထံၣ်အီၤလၢပပှၤကညီဖိသ့ၣ်တဖၣ် ဘၣ်ဃးလၢတၢ်ဒုးတၢ်ယၤန့ၣ် ယတဲတ့ၢ်တလီၢ်လီၢ်တလီၢ်လီၢ်လီၤ. လၢ 1947, 47, 48, 49 ပကညီတၢ်ပၢၢ်ဆၢမ့ၢ်ပှၤဖုလၢဒုးတၢ်, လၢ 1945, လၢ 40, 41, 42, 43, 45 ပကညီဖိသ့ၣ်တဖၣ်မၤသကိးတၢ်ဒီး ပှၤ British ဖိ ပှၤ England ဖိအဆၢကတီၢ်န့ၣ်ဒီး မ့ၢ်ပှၤလၢဖျိဆိတၢ်ဒုးတၢ်ယၤန့ၣ်လီၤ. ဒီးအဝဲန့ၣ် ပှၤကညီဖိလၢအန့ၢ်ဘၣ်တၢ်လၤတၢ်ကပီၤလၢ British အပူၤမ့ၢ်မ့ၢ် လၢ British အပူၤသ့ၣ်တဖၣ်န့ၣ်ဒီး တမ့ၢ်ပှၤလၢအဖျိဆိလၢတၢ်ပၢတၢ်ပြးဘၣ်. ဒီး England စ့ၢ်ကီးသ့ၣ်ညါဝဲဒၣ် ပှၤကညီဖိ ပှၤကညီဖိ ပကိးလၢပှၤကီၢ်သူလ့ၤဖိ အံၤန့ၣ်အါတက့ၢ်ဖျိဆိဝဲဒၣ်လၢတၢ်ဒုးတၢ်ယၤတကပၤန့ၣ်လီၤ. ပဖုနၢ်မူမ့ၢ်ပှၤတဂၤလၢမၤန့ၢ်ဝဲဒၣ်ဆၣ်သၢဖျၢၣ်လၢ England ပၢတၢ်ကၠိန့ၣ်လီၤ. ပဖးဘၣ်လၢအဂ့ၢ်လၢအဝဲ မ့ၢ်ပှၤတဂၤလၢဖျိဆိတၢ်ဒုးတၢ်ယၤစ့ၢ်ကီး ဒီးမၤန့ၢ်ဝဲဒၣ်ဆၣ်သၢဖျၢၣ်လၢကီၢ်ပယီၤပဒိၣ်လၢဟဲက့ၤမၤသကိးဒီး ကီၢ်သူလ့ၤက့ၤဒုးအိၣ်ထီၣ် KRC အဝဲန့ၣ်မ့ၢ်ပှၤလၢဖျိဆိတၢ်ဒုးတၢ်ယၤမၤဒၣ်န့ၣ်စ့ၢ်ကီး ဆၣ်သၢဖျၢၣ် ဟဲက့ၤထီၣ်အံၤလၢမၤသကိးဒီးပဖုဘိၣ်မၠါစ့ၢ်ကီး ပထံၣ်ဘၣ်လၢ တၢ်ဟ့ၣ်စိဟ့ၣ်ကမီၤန့ၣ်စ့ၢ်ကီးဆၣ်သၢဖျၢၣ်န့ၣ်လီၤ. လၢပပှၤကညီအကျါမ့ၢ်ပှၤတဂၤလၢ အဖျိဆိလၢတၢ်ဒုးတၢ်ယၤစ့ၢ်ကီးတဂၤ ဒီးန့ၢ်ဘၣ်ဆၣ်အါမးလၢထံကီၢ်ပူၤန့ၣ်လီၤ. ပအဲၣ်ဒိးတဲန့ၣ်န့ၣ် နမ့ၢ်ကွၢ်က့ၤ တၢ်လၢယတဲန့ၣ်န့ၣ် ပကညီဖိအတၢ်ဂံၢ်ဆံးဘါစၢ်န့ၣ် တဘၣ်ဃးဒီးတၢ်စုကဝဲၤဘၣ်. လၢပစုကဝဲၤအိၣ်အါတအိၣ်အါအဃိန့ၣ်တမ့ၢ်ဘၣ်. နာ်က့ယမ့ၢ်တဲဒ်န့ၣ် ပှၤတတူၢ်လိာ်ဝဲဘၣ်. ပှၤတဲလၢယတဲတၢ်န့ၣ်ဒီး ခီပညီတဖျါဘၣ်တအိၣ်ဘၣ်. တဲတၢ်လီၤဂာ် ပှၤတဲတမှံတၢ်မ့ၢ်တဲန့ၣ်န့ၣ် ခဲကဲဒီးပထံၣ်ဘၣ်လံ ပပှၤကညီဖိသ့ၣ်တဖၣ်ဒုးတၢ်ဒီးတၢ်လီၢ်တၢ်ကျဲ ဒ်သိးပလူပနၢ်ဟူဘၣ်က့ၤ ပသုးခိၣ်သ့ၣ်တဖၣ် လၢပပှၤကညီဖိအကျါန့ၣ် ထီဘိန့ၣ်လီၤတၢ်ဒုးတၢ်ယၤန့ၣ်ဒီး တၢ်ပာ်စိပာ်ကမီၤဒီးတၢ်ထုးဖျါထီၣ်န့ၣ် ဟဲဖျါထီၣ်ဝဲဒၣ်လီၤ ပှၤတကၠိတကၠိတကၠိ. အဒိန့ၣ်ဖုဘိၣ်မၠါအကၠိန့ၣ်ဒီး ပမ့ၢ်ဘၣ်ကွၢ်န့ၣ် တမ့ၢ်တၢ်စုကဝဲၤ အါအါဂီၢ်ဂီၢ်လၢကကျၢၢ်ဘၢတၢ်ကမၤလီၤပှီၢ်တၢ်န့ၣ်ဘၣ်. နာ်က့ဒီး ပှၤကညီလၢအဖျိဆိဒီးတီခိၣ်ရိၣ်မဲတၢ်န့ၣ် ဟဲပၢၢ်ထီၣ်ဝဲဒၣ်လၢပကီၢ်သူလ့ၤအပူၤ လၢအကၠိဆၢကတီၢ်တကၠိဆၢကတီၢ်ဒၣ်ဝဲန့ၣ်လီၤ. ဘၣ်ဃးလၢတၢ်ဒုးတၢ်ယၤ ခဲခဲအံၤဒီးပကွၢ်က့ၤ ဟဲလီၤက့ၤလၢပကၠိ တဂၤဒီးတဂၤ တဆၢကတီၢ်တဆၢကတီၢ် ခဲကဲဒီးပပှၤသူၣ်ဘီၣ်သးစၢ် ဒ်သိးလၢပ Cobra မ့ၢ်ဂ့ၤ ပ KNLA Cobra ဒးဘီ မ့ၢ်ဘၣ်ကွၢ်အံၤဒီးမ့ၢ်တၢ်တဂၤလၢဟဲဖျါထီၣ်စ့ၢ်ကီးဝဲဒၣ်လၢ တၢ်ပၢၢ်ဆၢအကျါမ့ၢ်ပှၤတဂၤတီခိၣ်ရိၣ်မဲဒီးမၤတၢ်အလီၢ်အကျဲလဲၣ်န့ၣ်လီၤ. ပနၢ်ဟူဘၣ်လၢလဲၤထီၣ်က့ၤပလူတၢ်ဒုးန့ၣ်ဒီး တၢ်အလီၢ်န့ၣ်ဒီး ထုးတၢ်ဆၢကတီၢ်တက့ၢ်ဘၣ် ထီၣ်ဝဲန့ၣ် အဝဲအံၤပအဲၣ်ဒိးတဲန့ၣ်ဒီး ကၠိဆၢကတီၢ်ဒီးတဆၢကတီၢ်ဒီး ပပှၤကလုာ် ပှၤကညီတၢ်ပၢၢ်ဆၢအပူၤန့ၣ်ဒီး ပှၤဒုးတၢ်ဖိသ့ၣ်တဖၣ်န့ၣ် ဘၣ်တၢ်ထုးဖျါထီၣ်လၢကီၢ်ပူၤတဂၤတဂၤဆၢကတီၢ် တၢ်ပာ်ဖျါထီၣ် တၢ်ယူာ်ထီၣ်ထီထီၣ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်ပတဲတလီၢ်လီၢ်လၢထံရူၢ်ကီၢ်သဲးအတၢ်မၤန့ၢ်မၤလီၤတံၢ်လီၤဆဲးအီၤ ပအဲၣ်ဒိးဒုးတၢ်မနုၤလဲၣ်. ပမ့ၢ်တဲဝဲဒၣ်လၢ ပကဲက့ၤကဒါက့ၤခဲခဲအံၤ တစဲးဖိဘၣ်ဃးဒီးလၢ ပထံၣ်ဘၣ်လၢသုးန့ၣ်ဒီးပာ်ဖှိၣ်တၢ်လိာ်အသး, ပသီသံၣ်ခိၣ်ခဲဖ့ သုးက့လွံၢ်ဘ့ၣ်ပာ်ဖှိၣ်တၢ်လိာ်သး ဒီးဒုးသကိးတၢ် ဒီးနမ့ၢ်သံကွၢ်န့ၣ်ဒီး ပဒုးတၢ်လၢထံသဘျ့ကီၢ်သဘျ့အဂီၢ်လီၤ. နာ်က့ဒီးပအိၣ်လၢ KNU တၢ်တီခိၣ်ရိၣ်မဲအဖီလာ်န့ၣ်လီၤ. ပမိၢ်ပပၢ် ဒီးမ့ၢ်ဒ်န့ၣ် KNU ဟီဒီးအကိးသတြီဒီး လၢကဒုးန့ၢ်ထူဒုးန့ၢ်ကီၢ် ကသူၣ်ထီၣ်ကီၢ်သူလ့ၤယၤ အဃိဒီးတၢ်လၢပမၤအီၤမ့ၢ်ဒၣ် ပဒုးတၢ်ဝဲန့ၣ်န့ၣ် တုၤလၢပဒုးတၢ်ပပာ်ဃူပာ်ဖိးဒီးပသးန့ၣ်လံန့ၣ်ဒီး ပကဘၣ် declare demand တၢ်ဃ့ထီၣ်န့ၣ် ကဘၣ်ဖျိဖျိဖျါဖျါ လီၤတံၢ်လီၤဆဲး. အဝဲန့ၣ်န့ၣ်မ့ၢ်သုးမုၢ်သဒါ သုးက့သၢဘ့ၣ်လွံၢ်ဘ့ၣ်လၢပာ်ဖှိၣ်တၢ်လိာ်သးန့ၣ် ဒီးယသ့ၣ်ညါ ယသ့ၣ်ညါတၢ်ရဲၣ်တၢ်ကျဲၤန့ၣ်အိၣ်ဒၣ်ခီ, တၢ်ရဲၣ်တၢ်ကျဲၤန့ၣ်အိၣ်ဒၣ်ခီလီၤတံၢ်လီၤဆဲး လၢ ပှၤကအိၣ်ဒီးသီတဖု ပှၤဟဲဒီးသီတဖုန့ၣ် ယတဲတလီၢ်လီၢ်တလီၢ်လီၢ်လီၤ. ယတဲတလီၢ်လီၢ် KNU န့ၣ်တမ့ၢ် ကီၢ်သူလ့ၤအပဒိၣ်ဘၣ်န့ၣ်ဒီး ယတဲထီဘိန့ၣ်လီၤ. ဘၣ်ဆၣ်လၢပှၤတဲယတဲနမှံဒၣ်, နမ့ၢ်သးလီကီၢ်သူလ့ၤ ပမ့ၢ်သးလီကီၢ်သူလ့ၤ ပကဘၣ် မၤလီၤမၢ်ဝံၤတၢ်ကရၢကရိ အဝဲအံၤ, မၤလီၤမၢ်စံးတၢ်တမ့ၢ် မၤသံ မၤဟးဂီၤ မၤလီၤပှီၢ် မၤပအၢပယၢၤတမ့ၢ်ဘၣ်. မၤလီၤမၢ်စံးတၢ်န့ၣ် ပှၤသ့ၣ်တဖၣ်အံၤ ကဘၣ်ပလိာ်လဲအသးလၢကီၢ်သူလ့ၤပဒိၣ်, မ့တမ့ၢ် ကဘၣ်ဟးထီၣ်ကွံာ် ကဘၣ်တူၢ်လိာ်ဝဲဒၣ် ကီၢ်သူလ့ၤပဒိၣ်လၢဟဲအိၣ်ထီၣ်ဝဲအံၤအတၢ်ပၢတၢ်ပြးလီၤတံၢ်လီၤဆဲးန့ၣ်လီၤ. တၢ်ကရၢကရိကပၢအီၤထံပၢအီၤကီၢ်န့ၣ်ဒီး တသ့ဘၣ်. တၢ်ကရၢကရိတဖုလၢအပၢတ့ၢ်တၢ်န့ၣ်န့ၣ် 60 70 ဝဲဒီး ထီဘိယတဲတ့ၢ်လီၤ ခိၣ်နၢ်သ့ၣ်တဖၣ်ဒုးအီၣ်ဘၣ်အီဘၣ်, လဲၤဘၣ်က့ၤဘၣ်သ့ဒၣ်ဃီ ဖဲအကြၢး မွဲသ့ကသးဝဲသ့. ဘၣ်ဆၣ်ဒီးပှၤလၢအဘၣ်နးဘၣ်ဖှီၣ်ဘၣ်ကီဘၣ်ခဲဘၣ်ဖှီၣ်ဘၣ်ယာ်မ့ၢ်ဒၣ် ပကမျၢၢ်ပထံဖိကီၢ်ဖိလီၤန့ၣ်ဒီး အဝဲအံၤ သုကြၢးထံၣ်အီၤ ပကြၢးထံၣ်အီၤ. ဘၣ်ဆၣ်ဒီးဒ်သိး ယတဲတ့ၢ်တလီၢ်လီၢ်တလီၢ် တမ့ၢ်လၢပဃုထံၣ်ပှၤတၢ်ကမၣ်ဘၣ်. ယနာ်လၢ အဝဲသ့ၣ်တဖၣ် ပဝဲသ့ၣ်တဖၣ် ပကြၢးမၤဂ့ၤထီၣ်သ့ဝဲဒၣ်န့ၣ်လီၤ. ခဲခဲအံၤန့ၣ်န့ၣ် ပကထံၣ်ဘၣ်တၢ်ဒုးလၢအဖျိးစိလီၤခဲဒီး ပှၤတနီၤလၢသူၣ်ပိၢ်သးဝးဒိၣ်မး, ဒီးပကီၢ်သူလ့ၤအတၢ်န့ၢ်သါဒ်သိး ပကွၢ်က့ၤတၢ်အိၣ်သးတၢ်ဒုးတၢ်ယၤ ပသုးက့ဃု သုးက့နွံမ့ၢ်ဂ့ၤ, ခဲခဲအံၤ ပသုးက့ယဲၢ်မ့ၢ်ဂ့ၤ, ဒီးကဒုးကနုာ်ဟံးလီၤတၢ်ဒုးတၢ်ယၤခဲဒုး ကဒုးလီၤပှီၢ်သုးမီၤစိရိၤ, ကဒုးဟးဂီၤသုးမီၤစိရိၤ ဒီးကသူၣ်ထီၣ်ထံကီၢ်မ့ၢ်ဂ့ၤ, ကသူၣ်ထီၣ် federal မ့ၢ်ဂ့ၤ, အဝဲသ့ၣ်တဖၣ်ဒုးကအိၣ်ဝဲဒၣ်လၢတၢ်ဆၢတဲာ်လၢသုးမီၤစိရိၤအလီၢ်ခံလီၤပှီၢ်ဝံၤန့ၣ်လီၤ. ပ KNU အတၢ်လဲၤကျဲ ရှဲရှဲဖိ ကလဲၤဒ် federal အသိးန့ၣ်လီၤ. ပပာ်ဒ့ၣ်ပာ်ကမၣ်တသ့နီတစဲးဘၣ်. ပှၤလၢအဲၣ်ဒိးလဲၤဆူသူၣ်ထီၣ်ကီၢ်ပယီၤ federal ကြၢးလၢဆီၣ်ထွဲဒီးဟ့ၣ်ဂံၢ်ဘါဝဲသ့ၣ် ဖျိဖျိဖျါဖျါရှဲရှဲန့ၣ်လီၤ. မ့မ့ၢ်ပှၤလၢအဒုးတၢ်ခဲခဲတဖုန့ၣ်, ပှၤဒုးတၢ်ခဲခဲတဖုန့ၣ်န့ၣ် အဒုးတၢ်မနုၤလဲၣ်မးန့ၣ်ဒီး နမ့ၢ်ဃ့အီၤန့ၣ်ဒီး အတသ့ၣ်ညါဝဲဘၣ်. နမ့ၢ်သံကွၢ်န့ၣ် အတသ့ၣ်ညါဝဲဘၣ်. ပဒုးတၢ်လီၤ ပအိၣ်လၢတၢ်တီခိၣ်ရိၣ်မဲအဖီလာ်လီၤ. အဝဲအံၤ အဝဲမ့ၢ်ပှၤတဖု ပှၤတကရၢ လၢအခိၣ်အနၢ်အိၣ်လီၤတံၢ်လီၤဆဲးတအိၣ်ဘၣ်. ဒီးအတမ့ၢ်စ့ၢ်ကီးပှၤလၢ ခီပညီကသ့ၣ်ညါထံရူၢ်ကီၢ်သဲး လၢတၢ်ဒုးတၢ်ယၤအတကွီၢ်ပူၤလီၤတံၢ်လီၤဆဲးလၢကမၤန့ၢ်တၢ်မနုၤလဲၣ်န့ၣ် တဝဲတဘၣ်ဘၣ်. ထီဘိယတဲ နမ့ၢ်အဲၣ်ဒိးဒုးဝဲဒၣ်ကီၢ်ပယီၤ တၢ်သူၣ်ထီၣ်ကီၢ်ပယီၤတၢ်ဃူတၢ်ဖိးန့ၣ် တလိၣ်မၤလၢာ်ဂီၤကျိချံကျိသၣ်ဘၣ်န့ၣ်ဒီး ပတဲတ့ၢ်တလီၢ်လီၢ်တလီၢ်လီၢ်လီၤ. သူၣ်ထီၣ်မၤသကိး အီၣ်သကိး အီသကိး လဲၤဃုာ်သကိး မံဃုာ်သကိး အဝဲန့ၣ်ပှၤတသံပှၤတဆါနီတဂၤဘၣ်. ပကိးဝဲဒၣ်လၢတၢ်ပာ်လီၤကွံာ် ပတၢ်န့ၢ်သါ ပလုၢ်ပလၢ်ထူသနူကအိၣ်ဒၣ်ဃီ ပတၢ်န့ၢ်သါလၢပှၤကလုာ်လၢကအိၣ်ဖျါလၢဟီၣ်ခိၣ်ချၢန့ၣ်တအိၣ်လၢၤဘၣ် အဝဲန့ၣ်လီၤ. တၢ်လီၤမၢ်န့ၣ် အဝဲန့ၣ်လီၤ. နကစၢ်န့ၣ်နလီၤမၢ်တန့ၢ်ဘၣ်. နထီၣ်ဖိန့ၢ်ဝဲဒီးပယီၤနီၢ်နီၢ် လဲၤက့ၤဖံးတမံၤ နမ့ၢ်ဖျဲၣ်မ့ၢ်ဆှါဖံးအီၣ်မၤအီၣ်မ့ၢ်သ့ကျါန့ၣ်ဒီး နလဲၤထီၣ်လဲၤထီရုၢ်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 လီၤ. တၢ်ကီတၢ်ခဲတအိၣ်ဘၣ်. တလိၣ်နဘၣ်ဒုးတၢ်ဘၣ်. နာ်က့ဒီးခဲအံၤဒီးပှၤဒုးဒၣ်ဝဲဒၣ် ပထံၣ်ဘၣ်ဒီးဒုး တီခိၣ်ရိၣ်မဲ ဒီးပသုးမုၢ်သံၣ်ဘိ ထံဖိကီၢ်ဖိဘၣ်သံဘၣ်ဂီၢ်အါအါဂီၢ်ဂီၢ်လီၤ. ပပှၤသုးဖိတဘၣ်သံကိးမုၢ်နံၤဒဲးလီၤ. နာ်က့ဒီးနမ့ၢ်သံကွၢ်တၢ်ဒုးတၢ်ယၤန့ၣ် အတရှဲဘၣ်, အတိၢ်တဘၣ်ဘၣ်, ကဒုးတၢ်မနုၤလဲၣ်န့ၣ်, တဲလၢကဒုးန့ၢ်ထံသဘျ့ကီၢ်သဘျ့, နာ်က့ဒီးအ demand န့ၣ်တအိၣ်နီတမံၤဘၣ်, အတဖျါနီတခါဘၣ်. အဃိဒီးမ့ၢ်ဒၣ်ပှၤတဖုပတဲတ့ၢ်လီၤဒီး ပဝဲလၢပဒုးတၢ်မုၢ်မဆါတနံၤအံၤ မ့မ့ၢ်ပှၤလၢအ့ၣ်လိာ်ဝၤလိာ်အသး, မၤသံမၤဝီလိာ်အသးန့ၣ်လီၤ. အဃိဒီးပယီၤမ့ၢ်ဟဲဒွဲၣ်ဟံၣ်တဖျၢၣ်န့ၣ်ဒီး ပအဲၣ်ဒိးလဲၤဒွဲၣ်ကးတဖျၢၣ်အံၤလီၤ. ပဒိးမ့ၢ်အဲၣ်ဒိးမၤသံပှၤတဂၤ ပအဲၣ်ဒိးမၤသံက့ၤတဂၤန့ၣ်လီၤ. အဝဲန့ၣ်မ့ၢ်ဒၣ် ပပှၤသုးဖိခဲသ့ၣ်တဖၣ်အတၢ်ပာ်သးန့ၣ်လီၤ. တၢ်ပာ်သးဝဲန့ၣ်ကမၣ်တကမၣ်ဘၣ်. အဝဲန့ၣ်ဘၣ်ဃးလၢတၢ်အ့ၣ်လိာ်သး အဃိန့ၣ်ဒီးတကမၣ်ဘၣ်. ပမ့မ့ၢ်လၢပှၤဒုးထံဒုးကီၢ်ဒီး ပကသူၣ်ထီၣ်ထံကီၢ် တၢ်သဘျ့ဒီးထံကီၢ်ဝဲကအိၣ်ဖျါထီၣ်ဝဲန့ၣ်လံ တမ့ၢ်လၢ ပတၢ်မၤနၢၤဝဲတမ့ၢ်လၢကျိဝးဘၣ်. ပတဘၣ်ဆိကမိၣ်လၢအါစုအါဘျီန့ၣ် ခဲပထံၣ်ဘၣ်လံ ပပှၤသုးမုၢ်သံၣ်ဘိသ့ၣ်တဖၣ်ဒီး လဲၤမၤန့ၢ်ဝဲဒၣ်ကီၢ်ပယီၤအကျိဝး အါအါဂီၢ်ဂီၢ်ဝဲစှၤလီၤ. ကျိခးကဘီယူၤဧါ နကျိခးကဘီယူၤမ့ၢ်အိၣ်အခိၣ် 20, 30, 100 မ့ၢ်ဂ့ၤ, နပဒိၣ်ပပှၢ် ထံကီၢ်ပဒိၣ်ပပှၢ်လၢတၢ်ပာ်ပနီၣ်လၢဟီၣ်ခိၣ်မ့ၢ်တအိၣ်ဘၣ်အဆၢကတီၢ်အံၤန့ၣ်န့ၣ်, နပှၤနကစၢ်ဒၣ်ဝဲမးနပာ်ပနီၣ်သးမ့ၢ်တသ့ဘၣ် တၢ်လီၢ်ကျါန့ၣ် ဖဲပဒိၣ်ကဟဲဟံးဖဲလဲၣ်တဘျီဘျီန့ၣ်ဒီး တၢ်ကီတၢ်ခဲတအိၣ်ဘၣ်. ပဟ့ၣ်အဒိ တဘျီခါန့ၣ်ဒီး ပပှၤကညီတၢ်ပၢၢ်ဆၢမၤန့ၢ်ကီၢ်ပယီၤတီအူ, ဝ့ၢ်တကူၣ်, အ့စ့ၣ်, ခီဖျိလၢပဒိၣ်တၢ်ပၢတၢ်ပြးတထီၣ်တုၤထီၣ်ထီၣ်ဘးဆူ တၢ်မဲာ်ညါဘၣ်အဃိန့ၣ်ဒီး ဖဲလၢ ပဒိၣ်တဖုလၢတၢ်သ့ၣ်ညါလၢကီၢ်ပယီၤပဒိၣ်န့ၣ်ဒီး ဖဲလၢအဝဲသ့ၣ်တဖၣ်အဲၣ်ဒိးဟဲကဟံးက့ၤဝဲန့ၣ်ဒီး မ့ၢ်တၢ်ဆၢကတီၢ်ကယံာ်အိၣ်တၢ်ဆၢကတီၢ်ဘိ, နာ်က့ကဟံးဝဲသ့ထီဘိဘၣ်မနုၤလဲၣ်, အဝဲသ့ၣ် အအိၣ်ဒီးတၢ်ခွဲးတၢ်ယာ်လၢကဘၣ်ကတိၤဒီးထံဂုၤကီၢ်ဂၤသ့ၣ်တဖၣ် ကမၤသကိးတၢ်, နတၢ်ကရၢကရိန KNU ဒီး နကဘၣ်လဲၤဖဲကီၢ်ပယီၤပဒိၣ်လီၤ, နမၤတၢ်ဂၤမနုၤမးတသ့ဘၣ်. နတ recognize နတ register နသးလၢနကကဲဝဲဒၣ်ထံကီၢ်ပဒိၣ်ဘၣ်. နကဲဝဲဒၣ်တၢ်ကရၢကရိ party တဖုလၢကီၢ်ပယီၤပူၤဒီး တၢ်လၢနမၤသ့နဘၣ်လဲၤဖဲကီၢ်ပယီၤ နဘၣ်လဲၤတဲတၢ်ဖဲကီၢ်ပယီၤန့ၣ်, ပယီၤဒီးမ့ၢ်ထံၣ်ဝဲလၢအဘျုးအိၣ်တကဲး ကမၤစၢ်လီၤဝဲ, မ့ၢ်တစၢ်လီၤဘၣ်ဒီး ပယီၤန့ၣ်ကမၤဆှိၣ်ထီၣ်ဝဲ, အကဂဲၤနၤကန့ၣ်, အဃိဒီးကသူအီၤဝဲဒၣ်ခိၣ်နၢ်လၢအဂံၢ်ဆံးဘါစၢ်သ့ၣ်တဖၣ်န့ၣ်ဒ်န့ၣ်လီၤ. ဒီးပှၤလၢအဘၣ်ကီဘၣ်ခဲမး ကမ့ၢ်ဒၣ်ပထံဖိကီၢ်ဖိ ခဲဒီးပ KNU ထၢဝဲဒၣ်သုးမုၢ်သံၣ်ဘိမ့ၢ်ဂ့ၤ တၢ်ကရၢကရိ ပှၤကညီ အကီၢ်သူလ့ၤဖိလၢအိၣ်လၢကီၢ်သူလ့ၤကိးဖုန့ၣ်ဒီး အထၢဝဲဒၣ်သုးသ့ၣ်တဖၣ်န့ၣ်ဒီး ပမ့ၢ်ဘၣ်ကွၢ်န့ၣ်ဒီး ပနၢ်ဟူလၢပှၤတဲထၢသုးန့ၣ်ဒီး တုၤဒၣ်လၢအသးနံၣ်တပှဲၤဘၣ်အိၣ်ဝဲဒၣ် လၢပကီၢ်သူလ့ၤအပူၤ, ဒီးတၢ်သ့ၣ်တဖၣ်အံၤန့ၣ်ဒီး ထီဘိယတဲတ့ၢ်တလီၢ်လီၢ်လီၤ. ပကဒုးထံဒုးန့ၢ်ကီၢ်န့ၣ်ဒီး ပဘၣ်ဒုးတၢ်လၢအဘၣ်န့ၣ်လီၤ. တၢ်လၢအဘၣ်န့ၣ်ဒီး ယတဲတ့ၢ်လၢအခီၣ်ထံး ပကဘၣ်သူၣ်ထီၣ်တၢ်မိၢ်လံၤမိၢ်ပှၢ် လၢပှၤထံၣ်ဝဲပှၤဖးဝဲကဘၣ်အဂီၢ်န့ၣ်ဒီး ပကြၢးဒုးအိၣ်ထီၣ်အဆိအချ့, ပကီၢ်သူလ့ၤပဒိၣ်န့ၣ် ကဘၣ်အိၣ်ဖျါလီၤတံၢ်လီၤဆဲး, ဒီးယတဲဒၣ်ဒ်ဒီးပှၤတနီၤနီၤဒီး နကီၢ်သူလ့ၤအပဒိၣ်အိၣ်မး KTLA ဒီးကိးလီၤမၤသးပဒိၣ်မၤတၢ်တသ့နီတမံၤဘၣ်. တၢ်အဝဲန့ၣ်န့ၣ် တမ့ၢ်ပဒိၣ်တဖုလၢ ပထံဖိကီၢ်ဖိ ဟီၣ်ခိၣ်ချၢ ဒီတဖျၢၣ်ပာ်ပနီၣ်ဘၣ်. ခီဖျိလၢ တၢ်တသ့တဘၣ်အဃိဒီး ပှၤတဖုဒ်သိးလၢ မုၢ်တနံၤ တၢ်လဲၤအသးလၢပ KNU အပူၤမ့ၢ်တဘၣ်လီၤဘၣ်ကန့ၣ် KTLA န့ၣ်အိၣ်ကတီၤဃာ်အသး, တမ့ၢ်လၢဂဲၤဆၢထၢၣ်ကထီဒါ KNU နီတမံၤဘၣ်. ထုးဖးသးဒ်သိးလၢ ကအိၣ်လီၤဆီဘၣ်စၢၤ, အမၤတၢ်တသ့နီတမံၤဘၣ်. ပ KTLA ခဲအံၤန့ၣ် အိၣ်ဒၣ်လၢကဘၣ်ကတဲာ်ကတီၤသး, နကလဲၤဒုးတၢ်မနီၤ နသုးမုၢ်သံၣ်ဘိတအိၣ်ယဘၣ်, ခီဖျိနတၢ်စုကဝဲၤကလၢပှဲၤဒ်သိးပ KNU တၢ်ကရၢကရိသုးမုၢ်လၢအိၣ်လၢ KNU ပူၤန့ၣ်တအိၣ်ဒ်န့ၣ်ဘၣ်. ပကၠးထီၣ်ဖုၣ်ဒံးလီၤ, ကၠးထီၣ်အိၣ်ဒၣ်တနံၣ်ဖိခံနံၣ်ဖိဒံးလီၤ. အဃိဒီးပှၤကတဲဝဲအါအါဂီၢ်ဂီၢ်လီၤ. နပဒိၣ်လၢကီၢ်ချၢမ့ၢ်ဂ့ၤ နသုးအိၣ်ခံဂၤသၢဂၤ ဒီးတထံၣ်အဒုးတၢ်နီတဘျီဘၣ်. ခိၣ်နၢ် ပှၤလၢအဆၢထၢၣ်လၢ KTLA တဖၣ် နမ့ၢ်အဲၣ်ဒိးတၢ်လီၤဆီန့ၣ် ယတဲလံ တမ့ၢ်လၢနကျိအါ, တမ့ၢ်လၢနဒုးတၢ်အါ, နသုးမုၢ်သံၣ်ဘိအါ နဒုးတၢ်, နလဲၤခးပယီၤခးနၤတဂၤ နလဲၤခးသံသၢဂၤလွံၢ်ဂၤ နကနၢၤတၢ်ဒ်န့ၣ်တမ့ၢ်ဘၣ်. ပမ့ၢ်နၢၤတၢ်ဒ်မ့ၢ်ဒၣ်တၢ်အ့ၣ်လိာ်သး ဒီးမီၤစိရိၤတကိးမီၤစိရိၤအ့ၣ်လိာ်သးန့ၣ်လီၤ. အဃိဒီးပဘၣ်ကတဲာ်ကတီၤသး နပတီၢ်ထီန့ၢ်ဒံးတၢ်ဝဲန့ၣ် ဒုးအိၣ်ထီၣ်ပဒိၣ်လီၤတံၢ်လီၤဆဲးန့ၣ်ဒီး ကမ့ၢ်ဒၣ်ပှၤကညီကိးဂၤဒဲးအမူဒါန့ၣ်လီၤ. ပ KTLA ကလဲၤဆူၣ်ဆူၣ်တသ့နီတမံၤဘၣ်. ခဲအံၤအိၣ်ဒၣ်ဖဲန့ၣ် ကတီၤဃာ်ပာ်သးဖဲန့ၣ်, အဃိန့ၣ်ဒီး မုၢ်တနံၤယသ့ၣ်ညါ ပှၤလၢအဒုးတၢ်ဝဲန့ၣ်ဒီး ပှၤလၢအဒုးတၢ်မုၢ်မဆါတနံၤညါအံၤန့ၣ်န့ၣ် အအိၣ်နာ်က့လၢ KNU အဖီလာ်ဂ့ၤဂ့ၤ, သုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး မုၢ်နံၤခံကတၢၢ်လၢတၢ်ဒုးဝံၤဝဲန့ၣ်ဒီး ပှၤသ့ၣ်တဖၣ်ကပိာ်ဖးထီၣ်ဒံး, ကအ့ၣ်လိာ်တိၢ်နါလိာ်သးဒံး ခီဖျိလၢ တနီၤနီၤပဒုးဒၣ်ဝဲအံၤဒီး ပကဘၣ်လဲၤလၢကီၢ်သူလ့ၤထံကီၢ်ဒီး တနီၤနီၤဒီး ဝံၤလံဘၣ်မနုၤလဲၣ် ခိၣ်နၢ်သ့ၣ်တဖၣ်ဖီၣ်သကိးဒီး NUG, ဖီၣ်သကိး NUG ဒီးပှၤလၢအဒုးတၢ်ခဲခဲန့ၣ် ပကွၢ်က့ၤလၢပယီၤဟဲထီၣ်တဘျီညါန့ၣ် လၢပယီၤဟံးန့ၢ်ဆူၣ် မ့ၢ်အီၤလၢဟံးန့ၢ်ဆူၣ်တၢ်စိတၢ်ကမီၤဝဲန့ၣ်န့ၣ် ပပှၤကညီတၢ်ပၢၢ်ဆၢအပူၤန့ၣ် လၢတၢ်ဒုးတၢ်ယၤတပၤန့ၣ် အဆူၣ်ထီၣ်ထဲလဲၣ်. ပသုးခိၣ်ဒးဘီမ့ၢ်ဂ့ၤ, ပသုးခိၣ်စ့ဝါမ့ၢ်, ပသုးခိၣ် ပှၤလၢဟဲဒုးတၢ်ဟဲမ့ၢ်ဟဲဒိၣ်ထီၣ် လၢညါ ဒ်သိးပသုးက့ယဲၢ်မ့ၢ်ဂ့ၤ, ဒီးပှၤဒုးတၢ်ဖိသ့ၣ်တဖၣ်အံၤန့ၣ်ဒီး ပကွၢ်က့ၤပှၤလၢအဂံၢ်ဆူၣ်ဘါဆူၣ် ဒီးပှၤလၢအနုာ်လီၤတၢ်အါတၢ်မ့ၢ်ဒီးပှၤ PDF န့ၣ်လီၤ. ပကိးလၢ NUG အပှၤန့ၣ်လီၤ. NUG ပျိာ်လဲအသးဒ်သိးပဒိၣ်တဖု, တၢ်မ့ၢ်တပာ်ပနီၣ် အဝဲ demand လီၤအသးဒ်ပဒိၣ်တဖုလီၤ. အဃိဒီးပ KNU န့ၣ် နုာ်လီၤမၤသကိးတၢ်, ဘၣ်မနုၤလၢယတဲဒ်န့ၣ်လဲၣ်န့ၣ်ဒီး NUG ဘၣ်တၢ်ကးဒီးလၢကလံၤကျါလီၤ. ထံဖိကီၢ်ဖိအိၣ်ဃုာ်ဒီးအါဂီၢ်ဂီၢ်န့ၣ်လီၤ. အဃိဒီး NUG ခဲခဲန့ၣ်နီၤ, တဲပျးန့ၢ်သု, ခဲအံၤနီၤ Japan, Japan အိၣ်ဒီးတၢ်အၢၣ်လီၤအီလီၤလၢကမၤဂ့ၤထီၣ်ဝဲဒၣ်ကီၢ်ပယီၤ တၢ်ပၢတၢ်ပြးန့ၣ်နီၤ, NUG န့ၣ်ဒီး Japan ကဟ့ၣ်လီၤစ့ဝဲဒၣ် 79 billion, 79 billion ကလဲၤစ့ဝဲကလဲၤဝဲဒၣ်လၢ NUG အစုပူၤ, တမ့ၢ်လၢယတဲကးလံာ်တၢ်ဘၣ်, ဃုဖး ကွၢ်လီၤတံၢ်လီၤဆဲး, ဒီးဖဲ KNU နာ်က့န့ၣ်ဒီး ဒ်သိးကန့ၢ်ဘၣ်တၢ် 79 billion န့ၣ်ဒီး ဘၣ်ဆွံအသး, ဘၣ်လဲၤ, ဘၣ်လဲၤဃ့, ဘၣ်လဲၤကဲသဒီသးကအိၣ်က့ၤ, ဒီးလၢ NUG အကျါန့ၣ် ပပှၤကညီဖိပာ်စ့ၢ်ကီးဝဲဒၣ် အဃိဒီးတၢ် 79 billion ဝဲန့ၣ်ဒီး NUG ကဲထီၣ်ဖဲမဟါတနံၤလီၤ. ဘၣ်တၢ်ဆီၣ်ထွဲလၢထံဂုၤကီၢ်ဂၤ, အဃိဒီးပတဘၣ်ဆိကမိၣ်လၢပကဒုးလီၤပဂီၢ်ပကီၢ်ပယီၤသုးမီၤစိရိၤဝဲန့ၣ်ဒီး ယတဲတ့ၢ်လံ, ထံကီၢ်တၢ်ကရၢကရိသ့ၣ်တဖၣ်အကဃ့ဒီးကျိၣ်ဃ့ဒီးစ့ကန့ၢ်ဒ်န့ၣ် ထံကီၢ်ဂၤတမၤစၢၤအီၤဘၣ်. ဝဲပပှၤကညီန့ၣ် ပဃ့ဒီးစ့အိၣ်ဒီးပကီၢ်ချၢဖိန့ၣ် မၤစၢၤဂၤဆံးဂၤဘၣ်န့ၣ် တဂီၤတကလးဖိ တကလီၢ်ဖိအါကတၢၢ် တၢ်ကရၢကရိဒီးနမၤတၢ်သ့အပတီၢ်ထဲန့ၣ်လီၤ. အဃိဒီးပကီၢ်သူလ့ၤဝဲမ့ၢ်အဲၣ်ဒိးန့ၢ်ဘၣ်တၢ်မၤစၢၤ 79 billion လဲၤ directly လၢကီၢ်သူလ့ၤပဒိၣ်န့ၣ်ဒီး ပဘၣ် follow ဝဲဒၣ်ကီၢ်သူလ့ၤပဒိၣ်လီၤတံၢ်လီၤဆဲး, ဖံးသကိးမၤသကိး ဒီးသုမ့ၢ်အဲၣ်ဒိးထံၣ်တၢ်ဝဲအံၤဟီန့ၣ်ဒီး သုမ့ၢ်ခိးဒံးဟီဒီး သုကဘၣ်ခိးတုၤလၢကီၢ်ပယီၤလီၤပှီၢ်န့ၣ် ပှၤကသံပှၤအါဂီၢ်ဂီၢ်, နာ်က့သုမ့ၢ်တအဲၣ်ဒိးထံၣ်, သုမ့ၢ်အဲၣ်ဒိးထံၣ်လၢစ့ဝဲအံၤန့ၣ်ဒီး 79 billion လၢထံဂုၤကီၢ်ဂၤမၤစၢၤလီၤဝဲန့ၣ် ကနုာ်လီၤ direct ဆူပကီၢ်သူလ့ၤပဒိၣ်န့ၣ် ခဲခဲန့ၣ်ဒီး ဖီၣ်လိာ်က့ၤစု ပှၤလၢအဲၣ်ဒိးသူၣ်ထီၣ်ကီၢ်သူလ့ၤ, သုးခိၣ်ကျၢၢ်နၢၤဒါဒီးအဲၣ်ဒိးသူၣ်ထီၣ်ကီၢ်သူလ့ၤဘၣ်ဆၣ်ဒီး သုးမုၢ်သံၣ်ဘိလၢအဒိၣ်ထီတပိာ်အခံဘၣ်, တၢ်ကရၢကရိလၢအဒိၣ်ထီတပိာ်အခံဘၣ်, မၤသကိးတၢ်တအိၣ်ဒံးဘၣ်, အအိၣ်ဒံးကအိၣ်ဒၣ်ယၤ ကအိၣ်ဖျါထီၣ်တအိၣ်ဖျါထီၣ်ဘၣ်. အဃိဒီးပဝဲပှၤကညီဖိသ့ၣ်တဖၣ်အံၤန့ၣ် ဒ်သိးပထံပကီၢ် ကီၢ်သူလ့ၤဖိကဘၣ်မုာ်ဘၣ်ခုၣ်အဂီၢ်န့ၣ်န့ၣ် ပ့ၤလီၤတၢ်ဒိကလီၤ 79 billion ဝဲန့ၣ်ဒီး မ့ၢ်နုာ်လၢပကီၢ်သူလ့ၤပူၤနီၤ, တၢ်လၢကဘၣ်ဘျုးဘၣ်ဖှိၣ်လၢပထံဖိကီၢ်ဖိအဂီၢ်န့ၣ် မနုၤလဲၣ်. ကအိၣ်ဒီဒူၣ်လံမ့ၢ်ဧါ. ခဲခဲန့ၣ် ဝဲပမၤတၢ်အံၤဒီး စ့လၢဟဲနုာ်လီၤန့ၣ် မ့ၢ်ဒၣ်ပှၤကညီစ့, စ့လၢဟးထီၣ်န့ၣ် မ့ၢ်ဒၣ်ပှၤကညီစ့, ပတန့ၢ်ဘၣ်စ့လၢပှၤအဂုၤအဂၤအထၢၣ်ပူၤဘၣ်. ပန့ၢ်ဒၣ်စ့လၢပကစၢ်အထၢၣ်ပူၤန့ၣ်လီၤ. ပဘၣ်က့ၤပှ့ၤက့ၤတၢ်ဖိတၢ်လံၤလၢအိၣ်လၢပကိၢ်ဒီးပူၤန့ၣ်လီၤ. ပကမၤဒ်လဲၣ်, ပကပၢအထံပၢအကီၢ်ဒ်လဲၣ်. အဃိန့ၣ်ဒီး တၢ်လၢယတဲအီၤသ့ၣ်တဖၣ်အံၤန့ၣ်ဒီး တမ့ၢ်လၢပှၤတနီၤနီၤဒီး ကတဲဝဲလၢပဟးမီၢ်နါစိၤတၢ်, ဘၣ်ဆၣ်ဒီးအရ့တဒိၣ်ဘၣ် ပမီၢ်တၢ်, ပတမီၢ်တၢ်န့ၣ်ဒီး ပအဲၣ်ဒိးဟ့ၣ်သုတၢ်ဒိဝဲန့ၣ်လီၤ. အဃိန့ၣ်န့ၣ် ပကီၢ်သူလ့ၤ ပဆၢထံၣ်လၢပကထံၣ်ဘၣ်ပဒိၣ်လီၤတံၢ်လီၤဆဲးန့ၣ်ဒီး ပဆၢထံၣ်, ဒီးပှၤလၢအဂံၢ်ဆူၣ်ဘါဆူၣ် လၢကဂဲၤဆၢထၢၣ်ပဒိၣ်န့ၣ်ဒီး အအိၣ်, နာ်က့ဘၣ်မနုၤလၢမၤသကိးတၢ်တသ့ဘၣ်လဲၣ်, ဖီၣ်လိာ်စုတန့ၢ်ဘၣ်လဲၣ်. နာ်က့ဒီးပတဲအီၤန့ၣ်ညီလီၤ, ပကဖီၣ်လိာ်စု ဘၣ်မနုၤလဲၣ် ပဘၣ်သ့ၣ်ညါ, ပသ့ၣ်ညါလၢပကဖီၣ်လိာ်စုဒီးပှၤတနီၤန့ၣ်တအဲၣ်ဘၣ်, ယတဲထဲသုသ့ၣ်ညါလီၤ. ပှၤတနီၤဖီၣ်လိာ်စုန့ၣ်ဒီး မ့ၢ်ဖီၣ်လိာ်စုန့ၣ်ဒီး ကဒ်န့ၣ်ဒ်န့ၣ် ဒ်သိးတၢ်သုတကဲထီၣ်လိၣ်ထီၣ်အသးန့ၣ်န့ၣ် ပှၤလၢတၢ်ထီဘိန့ၣ်ဒီးတၢ်ခံးသူခံးဂီၤဒီးအိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီး ပအဲၣ်ဒိးတဲန့ၣ်န့ၣ် တၢ်ဆၢကတီၢ်တယံာ်ဘၣ်, တဘူးဘၣ်, တယံာ်ဘၣ်, နပကထံၣ်ဘၣ်တၢ်ဆၢန့ၣ်လီၤ. ဒ်လဲၣ်ဒ်ခိၣ်နၢ်လၢပဆၢထံၣ်လၢ ကဂဲၤဆၢထၢၣ်ကဖီၣ်လိာ်စုလၢပှၤကီၢ်သူလ့ၤ မုၢ်လၢ်ဝဲန့ၣ် ခဲအံၤဒ်လီၤဂာ်လၢ ထံဒုန့ၣ်သးကမၤနၢၤကွံာ်ထံအဆှံန့ၣ်လီၤ. ဒီးတၢ်မုၢ်လၢ်န့ၣ်လီၤဂာ်လၢလီၤစၢ်လီၤဘဲ လီၤဂာ်လၢအိၣ်တသ့ဘၣ်. ကွၢ်လၢတၢ်ဟူးတၢ်ဂဲၤ ဒ်လီၤဂ့ၤဒ်လဲၣ်ဂ့ၤဃ့ၢ်တပူၤဘၣ်. ဃ့ၢ်တပူၤဘၣ် ကဘၣ်ဖီၣ်လိာ်စုဒီးကဘၣ်မၤသကိးတၢ်လီၤ. အဝဲန့ၣ်န့ၣ်မ့ၢ်ဒၣ်လၢယအဲၣ်ဒိးတဲဖျါန့ၣ်လီၤ. အဃိန့ၣ်ဒီး ပ ပမံပှၤသးဒီး ပတယၢၤဘၣ်ခိၣ်နၢ်မံသး, အဃိန့ၣ်ဒီး ခဲခဲနကထီၣ်န့ၣ် ဘလူးဧါ, နကထီၣ်န့ၣ် မြဝတီဧါ, နကထီၣ်န့ၣ် ကော့ကရိတ်ဧါ, နကထီၣ်န့ၣ် မတၤဂ့ၤမတၤ နမ့ၢ်အိၣ်ခဲခဲန့ၣ်န့ၣ် တၢ်လၢနထီၣ်န့ၢ်အသ့ၣ်တဖၣ်န့ၣ်လီၤ. တၢ်ခဲလၢာ်ခဲဆ့ credit ပှၤလၢအကန့ၢ်ဘၣ်ဝဲန့ၣ်မ့ၢ်ဒၣ် ပကီၢ်ပယီၤန့ၣ်လီၤ. NUG အဝဲကမ့ၢ်ပဒိၣ်တဖုလၢကမၤန့ၢ်တၢ်ဘျုးတၢ်ဖှိၣ် အဃိန့ၣ်ဒီး ပတမ့ၢ်လၢပပစဲး ပပတြၢၤဝဲဒၣ် NUG တမ့ၢ်ဘၣ်. ခီဖျိလၢ NUG တၢ်မၤဝဲန့ၣ် ပကွၢ်က့ၤနီၤ ခဲအံၤအပတီၢ်န့ၣ် လဲၤထီဒိၣ်န့ၢ်ဒံး KNU ဒံး, တုၤဒၣ်လၢပ KNU န့ၣ် ဘၣ်လဲၤကွၢ်ထီၣ်မဲာ်, ဒီးပ ယတဲတဲလီၤ ခဲပှၤထီၣ်တၢ်ဒုးတၢ်ယၤလၢအဖျိးစိဒီးနုာ်လီၤဒီးခးတၢ်လၢဝ့ၢ်မ့ၢ်ဂ့ၤ မတၤန့ၣ် အိၣ်ဒၣ် NUG အပှၤန့ၣ်လီၤ. မ့မ့ၢ်ထဲပပှၤကညီဖိန့ၣ်ဒီး အပတီၢ်ထဲန့ၣ်လဲၤတသ့ဘၣ်. အဃိန့ၣ်ဒီး အဝဲအံၤ ကြၢးလၢပဝဲ ပကညီဖိ ပှၤပၢၢ်ဆၢတၢ်ဖိသ့ၣ်တဖၣ် နထိၣ်ဖိလီၤနခိၣ်န့ၣ်လၢနကဒုးတၢ်လံ, နကဒုးတၢ်လၢမနုၤအဂီၢ်လဲၣ်, နတဲဖျါ မ့ၢ်တသ့ မ့ၢ်တဘူၣ်ဘၣ်န့ၣ်ဒီး အဝဲအံၤန့ၣ် တၢ်ကလီကလီမ့ၢ်တၢ်ကလီကလီလီၤ. နကီၢ်ပယီၤလီၤပှီၢ် နကဘၣ်အ့ၣ်လိာ်ကဒီးနသး လၢယတဲလီၤတၢ်လၢအခီၣ်ထံးန့ၣ်န့ၣ် နဒုးတၢ်ဒီးနဒုၣ်နဒါ သုးမီၤစိရိၤခဲန့ၣ်ဒီး ပှၤဂံၢ်ဘါနၤ ပှၤဆီၣ်ထွဲနၤ ပှၤအဲၣ်ဘၣ်နၤ, မုၢ်တနံၤလၢနဘၣ်က့ၤဒုးက့ၤတၢ်ဒီးပှၤလၢနအီၣ်မ့ၤတကပၤဃီဒီး ပှၤလၢဟဲတူၢ်ဆါသး ဟဲတူၢ်သံအသးအါဂီၢ်ဂီၢ် ဒီးအဝဲပဒိၣ်န့ၣ် ready ကကတီၢ်ပာ်သးလံ. အပှၤသံပှဲၤကယၤပှဲၤကယၤလၢတၢ်ဒုးအဝဲန့ၣ်ဒီး ပှၤသ့ၣ်ပှၤတီၢ် ပှၤကွဲးနီၣ်ဃာ် ပှၤကတီၢ်ဖျါဒီး ပှၤရဲၣ်ကျဲၤပာ်အိၣ်လၢ portfolio အိၣ်လၢ folder အပူၤလီၤတံၢ်လီၤဆဲး တၢ်မၤနီၣ်မၤဃါ အဝဲန့ၣ်ပဒိၣ်တဖုလၢအကမၤတၢ်န့ၣ်အိၣ်ကတဲာ်ကတီၤသးဝဲန့ၣ်န့ၣ် ပလဲၤခးကျိဝဲ ပခးစခါန့ၣ်တဖျၢၣ်ခံဖျၢၣ်ဒီး ပကွၢ်လံလၢ် တၢ်ဝဲအံၤ ပကီၢ်သူလ့ၤလၢပကန့ၢ်ဘၣ်န့ၣ် တမ့ၢ်တၢ်မံသူၣ်မံသးလၢပတၢ်ဒုးတၢ်ယၤအကျဲအပတီၢ်ထဲဝဲအံၤဘၣ်. အဃိန့ၣ်ဒီး တၢ်လၢယတဲအီၤသ့ၣ်တဖၣ်ဒီး ဘၣ်သ့ၣ်သ့ၣ် ပှၤကနၢ်ပၢၢ်ဝဲ တနီၤနီၤလၢတနၢ်ပၢၢ်ဘၣ်. နကဟံးကီၢ်ပယီၤ နကဟဲက့ၤလၢဖၣ်ပူၣ်ဖၣ်အမြဝတီခဲလၢာ်ခဲဆ့ လၢနဒုးန့ၢ်အီၤအဃိ, နဒုးန့ၢ်အီၤအဃိန့ၣ်ဒီး တၢ်လၢနဒုးတၢ်န့ၣ်ဒီး နပၢတၢ်မ့ၢ်တန့ၢ်ဘၣ်န့ၣ်န့ၣ် ဒ်နဒုးတၢ်သ့အသိးန့ၣ် ပှၤဒုးကဒါနၤသ့လီၤ. ဘၣ်ဆၣ်ဒီးနမ့ၢ်နုာ်လီၤဝဲဒၣ်တၢ်လီၢ်ဝဲန့ၣ် လၢတၢ်ပၢတၢ်ပြးဒီး န control တၢ်လၢတၢ်ပၢတၢ်ပြးအအိၣ်န့ၣ်ဒီး ကီဒိၣ်မးလၢပှၤကဘၣ်ဟဲက့ၤန့ၢ်က့ၤန့ၣ်လီၤ. ဘၣ်မနုၤလဲၣ်န့ၣ်ဒီး နတၢ်ပၢတၢ်ပြး လၢအအိၣ်ပာ်ဝဲန့ၣ်ဒီး အိၣ်ဂၢၢ်ကျၢၤဝဲန့ၣ်ဒီး နကဟဲဒုးန့ၣ်တညီဘၣ်. ဘၣ်မနုၤလဲၣ် တမ့ၢ်ထဲနကစၢ်ပၢတၢ်ပြးဘၣ်. ခီဖျိလၢနမ့ၢ်ပှၤတဖုလၢ ကဲပဒိၣ်အဃိန့ၣ်ဒီး ထံဂုၤကီၢ်ဂၤသ့ၣ်တဖၣ် နုာ်လီၤဆီၣ်ထွဲမၤစၢၤ ဖံးတၢ်မၤတၢ်, ပှၤမ့ၢ်ဟဲမၤနၤန့ၣ်တမ့ၢ်ထဲ ပှၤဟဲမၤဘၣ်ဒိနၤဘၣ်, ဘၣ်ဒိဝဲဒၣ်ထံဂုၤကီၢ်ဂၤသ့ၣ်တဖၣ်အဃိန့ၣ်ဒီး တၢ်မၤစၢၤန့ၣ်ကဟဲလၢထံဂုၤကီၢ်ဂၤအအိၣ်. ဘၣ်ဆၣ်ဒီးနမ့ၢ်မၤဒ်သိးတၢ်ဒုးခဲခဲန့ၣ်ယါ, နန့ၢ်ကျိဖးဒိၣ်အခိၣ် 50 60 ဧါ, အတဘၣ်ဃးဒီးပှၤဂၤနီတမံၤဘၣ်. အဃိဒီးပှၤမ့ၢ်ဟဲမၤက့ၤနၤမုၢ်တနံၤန့ၣ်ဒီး အတဘၣ်ဃးပှၤနီတမံၤဘၣ်. အဃိဒီးပှၤလၢအဘၣ်နာ်န့ၣ်မတၤလီၤ, ပှၤကညီဖိ, ပှၤလၢဘၣ်သံဘၣ်ပှၢ်န့ၣ် ပှၤကညီဖိ. အဃိဒီးပတအဲၣ်ဒိးထံၣ်တၢ်ဝဲအံၤဘၣ်အဃိန့ၣ်ဒီး ပတဲဖျါဒီးအီၤတဘိယူၢ်ဃီ, သူၣ်ထီၣ်ကီၢ်ပဒိၣ်လၢအသုတစဲးခံဘၣ်တဂ့ၤ. တၢ်မ့ၢ်ပာ်ပနီၣ်က့ၤ NUG လီၤတံၢ်လီၤဆဲးန့ၣ်ဒီး နပှၤကညီအံၤဖုဝဲအံၤ, နပှၤဝဲကညီဝဲဘၣ်အ့ၣ်လိာ်ကဒီးအသးန့ၣ် ကတံာ်တာ်ဆံးအံၤလဲၣ် ပတသ့ၣ်ညါလၢၤဘၣ်. ပှၤကညီဒ်အိၣ်လီၤလၢကဒုးတၢ်လီၤ. ပှၤမ့ၢ်ပာ်ပနီၣ် NUG ဒီးကဒုးတၢ်လီၤ. ဒီးကထၢသုးလီၤ. ပှၤတပာ်ပနီၣ်ဒီးကဒုးတၢ်လီၤ. ပှၤတကျါအံၤဟီန့ၣ်ဒီး ပကတဲတ့ၢ်မးလၢ ဒ်သိးယတဲတ့ၢ်လီၤ လၢတၢ်ဒုးတၢ်ယၤန့ၣ်ဖျိစိ, ဘၣ်ဆၣ်ဒီးပၢတၢ်တသ့ဘၣ်အဃိန့ၣ်ဒီး တၢ်ဒုးတၢ်ယၤန့ၣ် ဒိးဒုးအနုၢ် 100 200 300 န့ၣ်ဒီး လၢဟီၣ်ခိၣ်အမဲာ်ညါန့ၣ်ဒီး တၢ်ဒုးတၢ်ယၤပှၤတပာ်အီၤလၢတၢ်မ့ၢ်တၢ်နီတမံၤ ပာ်အီၤလၢ business တၢ်ဂဲၤလိာ်ကွဲဖိတခါလီၤ. အဃိန့ၣ်ဒီး ခဲခဲန့ၣ် လၢပသုးက့ 6 သုးက့ 7 ဒီးပကျဲလၢပသ့ၣ်ညါလၢ Asia Highway Freeway န့ၣ်ဒီး မ့ၢ်ကျဲတဘိလၢအဝဲန့ၣ် ကီၢ်သူလ့ၤ အနးဒ့လၢအကသါထီၣ်သါလီၤ ကီၢ်သူလ့ၤအကလံၤကျိၤလီၤ. အဃိဒီးကီၢ်သူလ့ၤကလံၤကျိၤဝဲန့ၣ် မ့ၢ်ဝဲဒၣ်ကီၢ်ပယီၤဒီတဘ့ၣ်ညါအကလံၤကျိၤစ့ၢ်ကီးန့ၣ်လီၤ. အဃိဒီးကီၢ်ပယီၤန့ၣ်ဒီး ဂဲၤလိာ်ဝဲဖးဆူၣ်လၢ ကန့ၢ်က့ၤတၢ်ဝဲအံၤ ကပၢဘၣ်တၢ်ဝဲအံၤ လၢမၤနၢၤပျီအစိၤ တုၤခဲခဲန့ၣ် တၢ်တိာ်တၢ်မုၢ်လၢ်န့ၣ်ဒီး အဝဲအံၤလီၤ သုးက့ 6 သုးက့ 7 Asia Freeway န့ၣ်လီၤ. ဒီးတၢ်ကဲထီၣ်တၢ်မ့ၢ်မၤကဲထီၣ် ဒီးခဲဒ်ပထံၣ်ဘၣ်လၢ သုးမုၢ်သံၣ်ဘိဒီးနုာ်လီၤဂဲၤခးဆဲးဖိ တၢ်သ့ၣ်တဖၣ်အံၤန့ၣ် မ့ၢ်ကွၢ်န့ၣ် လီၤဂာ်လၢပပှၤကညီဒီးကန့ၢ်က့ၤတၢ်လီၢ်တၢ်ကျဲလီၤ. နာ်က့ဒီး နမ့ၢ်ကွၢ်တပၤဒီး ခီဖျိပှၤကညီတၢ်ပၢတၢ်ပြးတအိၣ်နီတမံၤဘၣ်အဃိန့ၣ်ဒီး တၢ်သ့ၣ်တဖၣ်အံၤ ဖဲလၢကီၢ်ပယီၤပဒိၣ် ကဟဲက့ၤဟံးဝဲဖဲလဲၣ်တဘျီတဘျီလဲၣ် NUG မ့ၢ်ဂဲၤဆၢထၢၣ်ဒ်သိးကီၢ်ပယီၤပဒိၣ်လီၤ တၢ်မ့ၢ်ပာ်ပနီၣ်ယၤ နပှၤသုးမုၢ်သံၣ်ဘိလၢ KNLA မ့ၢ်ဂ့ၤ လၢ NDO လၢပဒုးတၢ်ခဲခဲန့ၣ်ဒီး အသူအသးတထီၣ်နီတမံၤဘၣ်. ပဒုးန့ၢ်ပှၤတၢ် နာ်က့ဒီး တမံၤဟီလၢပမ့ၢ် ဒုးဒၣ်လၢပမ့ၢ်သူၣ်ထီၣ်ကီၢ် federal လၢအသီတဘ့ၣ်ဒ်ဘၣ်သ့ၣ်သ့ၣ် လၢသုတၢ်ဒုးဝဲကပာ်ဃုာ်ဝဲစ့ၢ်ကီးန့ၣ်လီၤ. မ့မ့ၢ်လၢ သုကဒုးလၢကီၢ်သူလ့ၤထံတဘ့ၣ်ကီၢ်တဘ့ၣ် ကီၢ်သူလ့ၤကအိၣ်ဖျါဒ်ထံကီၢ်တဘ့ၣ်န့ၣ်သိးဒီး သုတၢ်ဒုးဝဲဒ်တမ့ၢ် တၢ်လၢသုဒုးဝဲဒ်တမ့ၢ်ကီၢ်သူလ့ၤ လၢပတဲတ့ၢ်အဂ့ၢ် လၢ land without evil ကီၢ်သူလ့ၤလၢအတပာ်ဃုာ်ဒီး အတအၢတသီဘၣ်, မ့ၢ်ကီၢ်လံၤတပာ်ဘၣ်, တၢ်ဒဲးဘးတပာ်ဘၣ်တဘ့ၣ်န့ၣ် တမ့ၢ်ပတၢ်ဒုးမုၢ်ဆါတနံၤညါဘၣ်. တၢ်ဒုးလၢအဘၣ်န့ၣ်န့ၣ် မၤနၢၤတၢ်, တၢ်ဒုးလၢအတဘၣ်ဘၣ်န့ၣ်န့ၣ် ကျိချံဝးသးအါဖဲလဲၣ်အါ, နဒုးတၢ်လီၢ်န့ၢ်ဖဲလဲၣ်န့ၣ်န့ၣ် အါ, နထီၣ်တၢ်လီၢ်န့ၢ်ဖဲလဲၣ်န့ၣ်န့ၣ် တၢ်တဘၣ်ဘၣ်န့ၣ် လဲၤတၢ်တဘၣ်ဘၣ်လီၤ. အဃိဒီး ကဲဒိးတဲန့ၣ်ဒီး ပှၤလၢအဆီၣ်ထွဲ ပှၤလၢအဒုးတၢ်ဖိသ့ၣ်တဖၣ်န့ၣ် မ့မ့ၢ်လၢယၤတဂၤန့ၣ် ယတဲတ့ၢ်တလီၢ်လီၢ်လီၢ်လီၤ. ပကဘၣ်ဃုကျဲ ဆီၣ်ထွဲပှၤတဖုပှၤတကရၢလၢ ကဂဲၤဆၢထၢၣ်လၢထံသဘျ့ကီၢ်သဘျ့ ဒီးကမၤလီၤကတၢၢ်ကွံာ်ပှၤကညီအတၢ်ဒုးတၢ်ယၤဝဲအံၤ. မ့ၢ်လၢနမ့ၢ်ဆီၣ်ထွဲဒၣ်တၢ်ဒုးတၢ်ယၤသ့ၣ်တဖၣ်အံၤန့ၣ်န့ၣ် ဒ်သိးပသီသံၣ် campaign န့ၣ်ဒီး ပပှၤကညီအတၢ်ဖံးတၢ်မၤလီၤ ပထံၣ်ဃုာ်ဂ့ၤဃုာ်လီၤ ပဆီၣ်ထွဲလီၤ. နာ်က့ဒီးလၢအတကွီၣ်လဲၢ်ပူၤဝဲန့ၣ်ဒီး အကအိၣ်ဒီးဖဲတၢ်ဒုးတၢ်ယၤပတီၢ်လီၤ. တၢ်ဒုးတၢ်ယၤမ့ၢ်ဝံၤအဒိန့ၣ်ဒီး တၢ်သူၣ် တၢ်ကီၢ်ပယီၤသုးလီၤမုၢ်လီၤပှီၢ်ဒီးခဲလၢာ်ခဲဆ့ ခီဖျိလၢပဒုး တၢ်ဝဲအံၤအဃိန့ၣ်ဒီး ပသူဝဲဒၣ် တၢ်စုဆူၣ်ခီၣ်တကးလၢမ့ၢ်ဝဲဒၣ်တၢ်ဒုးတၢ်ယၤ ပတလီၤကီဘၣ် နာ်က့ဒီးပဘၣ်ဒုး ခီဖျိပသ့ၣ်ညါဝဲဒၣ်တၢ်မၤနၢၤန့ၣ်သ့လီၤ ထဲပဒုးဒီးပဘၣ်ဖီၣ်စုကဝဲၤအဃိန့ၣ်ဒီး ပတၢ်ပၢတၢ်ပြးဒီးကဟဲထီၣ်ခဲဂ့ၤဒ်န့ၣ်လီၤ. ကဟဲထီၣ်ဝဲဒၣ်လၢ ပတၢ်စုဆူၣ်ခီၣ်တကး ပတၢ်ဖံးတၢ်မၤ ဘၣ်မနုၤ ပကပၢတၢ်လၢ တၢ်ပၢတၢ်ပြးက့ၤဂီၤလီၤတံၢ်လီၤဆဲးလၢကအိၣ်ဒီး လၢအကပူၤဖျဲးတၢ်စုဆူၣ်ခီၣ်တကး တၢ်စုဆူၣ်ခီၣ်တကးန့ၣ်ဒီး အတအိၣ်ဘၣ် တသ့ဘၣ်. အဃိန့ၣ်ဒီး ကမ့ၢ်ဝဲဒၣ်ထံကီၢ်တဘ့ၣ်လၢအတလီၤ အမ့ၢ်န့ၢ်ဘၣ်တၢ်သဘျ့ အတလီၤဆီလိာ်သးဒီးကီၢ်ပယီၤအါလၢ်က့ၤဆိဘၣ်. ဒီးထံဖိကီၢ်ဖိနာ်က့ ကတူၢ်ဘၣ်တၢ်အါဒိၣ်မးလီၤ. ဘၣ်မနုၤလဲၣ် ယတဲတ့ၢ် တမ့ၢ်လၢပဒုးထံကီၢ်ဝဲအံၤလၢ ကျိၤကျဲလၢအဘၣ်လိာ်သးဒီး international guideline ဟီၣ်ခိၣ်အတၢ်ပာ်လီၤမ့ၢ်ဂ့ၤ ထံဂုၤကီၢ်ဂၤ အတၢ်ပာ်ဃုာ်ဂီၢ်ဃုာ်လၢတၢ်ဃူတၢ်ဖိးအကျဲမ့ၢ် ခီဖျိလၢပဒုးတၢ်လၢ တၢ်စုဆူၣ်ခီၣ်တကးအဃိန့ၣ်ဒီး ပကပၢဘၣ်သ့တၢ်လၢတၢ်စုဆူၣ်ခီၣ်တကးန့ၣ်လီၤ. ယတၢ်ဂ့ၢ်မိၢ်ပှၢ်န့ၣ် ယအဲၣ်ဒိးတဲဒ်န့ၣ်န့ၣ်လီၤ. အဃိဒီးပှၤကညီဖိ ခဲခဲအံၤဒီး ပသုးက့ဃုသုးက့နွံတၢ်လီၢ်လၢယတဲတ့ၢ်ကျဲ ကီၢ်ပယီၤအနၢ်ဒ့ကလံၤကျိၤမ့ၢ်ဂ့ၤ, ကီၢ်သူလ့ၤအနၢ်ဒ့ကလံၤကျိၤမ့ၢ်, ပကီၢ်သူလ့ၤဒီတဘ့ၣ်ညါ ခဲခဲအံၤမ့ၢ်န့ၢ်ဘၣ် မ့ၢ်အဲၣ်ဒိးဆီလီၤဝဲဒၣ်ပဒိၣ်တၢ်ပၢတၢ်ပြးန့ၣ်ယါ, ထံလီၤပ Asia Free Hotline န့ၣ်ဒီး ပကီၢ်သူလ့ၤဖိလၢ ကီၢ်သူလ့ၤဒီတဘ့ၣ်ညါန့ၣ် ကသးသ့, အီၣ်သ့, မံသ့, ကလၢၤသ့ တၢ်ဟဲနုာ်န့ၣ်ဒီးကျၢၢ်ဘၢပှၤကန့ၢ်လီၤ. ဘၣ်မနုၤကျဲအဝဲန့ၣ်ဒီး လဲၤဝဲဒၣ် မ့ၢ်ဘၣ်တဲဒီး travel ဝဲဒၣ်လၢဟီၣ်ခိၣ်လၢ Asia တကပၤန့ၣ်ဒီး ကိးဘ့ၣ်ဒဲးဃၣ်ဃၣ်လီၤ. လဲၤထီၣ်ယိၤကီၢ်, လဲၤထီၣ်လၢ Laos, လၢ Cambodia, Vietnam, ဟဲက့ၤခီလီၤလၢန့ၣ်ပၤ, ဟဲက့ၤလီၤလၢတရူးကီၢ်လၢ Japan ဝးဝးလီၤ. အဃိဒီးကျဲအဝဲန့ၣ်ဒီး မ့ၢ်ကျဲတဘိလၢ ပှၤကိးဂၤဒဲး အနီၢ်ကီၢ်တၢ်န့ၢ်သါဝဲကဘၣ်ဟဲဆိဝဲဒၣ်လၢပကီၢ်သူလ့ၤပဒိၣ်, နာ်က့ဒီးခဲပကီၢ်သူလ့ၤမ့ၢ်တ declare လၢပဒိၣ်လီၤတံၢ်လီၤဆဲးဘၣ်, NUG မ့ၢ်ကဲထီၣ်ဝဲန့ၣ်န့ၣ် ပတၢ်န့ၢ်သါဝဲန့ၣ်န့ၣ်, ပတၢ်န့ၢ်သါဝဲန့ၣ်န့ၣ် ကကဲထီၣ်ပှၤဂၤတၢ်, ဒီးပဒုးတၢ်ဝဲန့ၣ် ပကဒုးန့ၢ်ပှၤဂၤတၢ်, ပကစၢ်ဒ်ကီးဘၣ်တကဲတမှဲမး, ပကနၢဘၣ်နၢဃူနၢဃိတကဲတမှဲ, ပတၢ်ဒီးပကစၢ်န့ၣ် ပမ့ၢ်နၢဘၣ်က့ၤလီၤဒီး ပှၤဃိနၢဃိဝဲ, ပှၤမ့ၢ်အီၣ်ဘၣ်လၢအဖံးအညၣ်န့ၣ်ဒီး ဆိကမိၣ် နကတူၢ်ဘၣ်ဒ်လဲၣ်. အဃိဒီးယအဲၣ်ဒိးလၢယတဲန့ၣ် ပကီၢ်သူလ့ၤဖိ ကိးနီၢ်ဂၤဒဲး, ပအိၣ်သူၣ်မံသးမုာ်လၢတၢ်ပၢတၢ်ပြးပတီၢ်တကွီၢ်ပူၤထဲတသ့ဘၣ်, လၢတၢ်ဒုးတၢ်ယၤတကွီၢ်ပတီၢ်ပူၤထဲတသ့ဘၣ်န့ၣ်ဒီး အဝဲန့ၣ် ယတဲတလီၢ်လီၢ်တလီၢ်လီၢ်န့ၣ်လီၤ. အဃိန့ၣ်ဒီး တဟါညါအံၤဒ် ယအဲၣ်ဒိးတဲ တၢ်ဂ့ၢ်တၢ်ကျိၤ ဒ်မ့ၢ်ဒၣ် အတၢ်ဂ့ၢ်မိၢ်ပှၢ်န့ၣ်န့ၣ် နဒုးတၢ်န့ၢ်ဖဲလဲၣ်န့ၣ်န့ၣ်, ဖျဲးဖဲလဲၣ်ဖျဲးဖျဲး, သ့ဖဲလဲၣ်သ့သ့, စးထီၣ်လၢ England အစိၤ တုၤလီၤလၢခဲခဲအံၤ, ကီၢ်သူလ့ၤပဒိၣ်ပပှၢ် တၢ်ပၢတၢ်ပြးမ့ၢ်တဂဲၤဆၢထၢၣ် ဖျိဖျိဖျါဖျါလၢဟီၣ်ခိၣ်တဖျၢၣ်အံၤအမဲာ်ညါဘၣ်န့ၣ်န့ၣ် တၢ်လၢနမၤအီၤပမၤခဲလၢာ်န့ၣ် ကကဲထီၣ်ပှၤဂၤတၢ်လီၤန့ၣ်ဒီး အဝဲန့ၣ်မ့ၢ်တၢ်လၢယအဲၣ်ဒိးတဲအီၤန့ၣ်လီၤ. ပှၤအါဂၤတူၢ်လိာ်တသ့ဘၣ်, ပှၤအါဂၤတနၢ်ပၢၢ်ဘၣ်, ဘၣ်ဆၣ်ဒီး မုၢ်တနံၤလၢအကဲထီၣ်အသးန့ၣ်ဒီး နသ့ၣ်ညါ, ဒီးတၢ်လၢယတဲအီၤသ့ၣ်တဖၣ်ဒီး ယတတဲလၢ တၢ်လၢယတဲန့ၣ်ဘၣ်ပူၤပူၤလီၤန့ၣ်ဒီး တမ့ၢ်ဒ်န့ၣ်ဘၣ်. ယက့တၢ်လၢယတဲအီၤဒီး ယက့ၤကွၢ်ထံက့ၤအီၤခဲလၢာ်ခဲဆ့န့ၣ် ဟဲကဲထီၣ်တပတီၢ် တပတီၢ် တပတီၢ် အဃိန့ၣ်ဒီး ခဲအံၤထံကီၢ်တဘ့ၣ် သိလၢအကရၢၢ်တအိၣ်ဘၣ်န့ၣ်ဒီး တၢ်မံၤလၢကဟဲအ့ၣ်အီၤလီၤ. ကီၢ်သူလ့ၤအခးတၢ်ခဲခဲ ပှၤခးတၢ်ဖျဲးဖျဲး ဒုးတၢ်ဖျဲးဖျဲးသ့ၣ်တဖၣ်န့ၣ် လီၤဂာ်လၢအကရၢၢ်တအိၣ်ဘၣ်အဃိဒီး NUG န့ၣ် ဟဲနုာ်လီၤစှီၤဝဲ ဟဲဖၢလီၤဒီးကျိၣ်ဖိစ့ဖိတကဲး ဆှၢဒီးပှၤသုးမုၢ်သံၣ်ဘိ အဝဲန့ၣ်သိလၢအကရၢၢ်တအိၣ်ဘၣ်, ဆၣ်ဖိကီၢ်ဖိလၢအကရၢၢ်တအိၣ်ဘၣ်. ဒ်န့ၣ်ဒီးပှၤဂီၢ်မုၢ်လၢတၢ်ပၢအီၣ်ပြးအီၣ်လၢအမ့ၢ်ပဒိၣ်ပပှၢ်မ့ၢ်တအိၣ်လီၤတံၢ်တစဲးန့ၣ် ဒ်န့ၣ်လီၤ. ပှၤဂီၢ်မုၢ်န့ၣ် ကဃ့ၢ်မှံဟးဖျိး ကအ့ၣ်လိာ်သး တိၢ်နးလိာ်သး အလီၤဂာ်ပပှၤကညီဝဲန့ၣ်လီၤ. ဘၣ်ဆၣ်ဒီးပှၤတဖုလၢအဲၣ်ဒိးဂဲၤဆၢထၢၣ်လၢထံကီၢ်ဒီးကီၢ်သူလ့ၤပဒိၣ်ပပှၢ်လီၤတံၢ်လီၤဆဲးန့ၣ်ဒီး ဘၣ်မနုၤလၢတၢ်မၤခံးပမဲာ်လၢပတူၢ်လိာ်အီၤတသ့ဘၣ်လဲၣ်. ဒီးဘၣ်မနုၤလၢခိၣ်နၢ်လၢတၢ် ခီဖျိဒီး ခိၣ်နၢ်လၢပကြၢးလၢအဂဲၤဆၢထၢၣ် ဒူဒူဖျိဖျိဖျါဖျါ ဒီးပှၤဂၤဂ့ၤအဲၣ်ဘၣ်အီၤ ဘၣ်မနုၤဆၢထၢၣ်တဘူၣ်ဘၣ်လဲၣ်. ဒီးတၢ်ဝဲတမ့ၢ်တၢ်ညီဘၣ် ပနၢ်ပၢၢ်တၢ်ဟီ, ဒီးပကခိၣ်လၢတၢ်လၢတၢ်ပှဲၤဒီးပကဆၢထၢၣ်န့ၣ်ဒီး အဝဲန့ၣ်တဘျီခီၣ်ပစဲးခံသ့, ပဘၣ်ကၢ်ထီၣ်တၢ်အိၣ်မူလၢအတအိၣ်တၢ်နီတမံၤဘၣ်န့ၣ်က့ ပမ့ၢ်ကၢ်ထီၣ်လဲၣ်န့ၣ်ဒီး ပမ့ၢ်ကၢ်ထီၣ်ကတိၤ ကီၤလၤဝါလၢပတဲအီၤဘၣ်တဖျၢၣ်ခံဖျၢၣ် မ့ၢ်ကၢ်တဲအီၤန့ၣ် ပကီၤလၤဝါန့ၣ် ကအါထီၣ်ကအါထီၣ်. ပမ့ၢ်ခိၣ် ပမ့ၢ်တတဲကီၤလၤဝါနီတဘျီ ပမ့ၢ်ခိၣ်တုၤလၢပကီၤလၤဝါမ့ၢ်ဘျ့မး ပကစၢ်ထီၣ်တဲန့ၣ်ဒီး အဝဲန့ၣ်ဒီး ကကမၣ်န့ၢ်ပှၤကသ့. အဃိအံၤ ခဲခဲအံၤ ပကီၢ်သူလ့ၤ ပှၤဒုးတၢ်ဖိသ့ၣ်တဖၣ် အဝဲတၢ်ကတိၤလိၤလိၤ ပှၤဒုးတၢ်ဖိသ့ၣ်တဖၣ် နထီၣ်န့ၢ်ပယီၤစကၤ နမၤန့ၢ်ပယီၤကျိဖးဒိၣ် နမၤထဲလဲၣ်ထဲလဲၣ် ခဲန့ၣ်ဒီး တၢ်ဒုးတၢ်ယၤအ credit လၢသုမၤဝဲန့ၣ် အိၣ်လံလၢ NUG အစရီအိၣ်ဆံးအါလံလဲၣ်. သုးခိၣ်သုးနၢ်လၢသုကိၣ်မိၢ်သုပၢ်န့ၣ် ခဲန့ၣ် အကလဲၤဃ့ဝဲဒၣ်က့ 79 billion လၢ အန့ၣ်လၢ NUG အိၣ်န့ၣ် သုသ့ၣ်ညါသုတသ့ၣ်ညါဒီးပတိၢ်တဘၣ်ဘၣ်. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး တၢ်ဆၢကတီၢ်ဒီးတစဲးခံဒံးဘၣ်. ခဲအံၤဒ်ပ KNLA KNDO မ့ၢ်ဂ့ၤ အိၣ်ဒၣ်လၢတၢ်ဒုးတၢ်ယၤတကွီၢ်လၢကဒုးတၢ်လီၤ. အတၢ်ဒုးတကတၢၢ်ဒံးဘၣ်. တဘၣ်ဆိကမိၣ်လၢပှၤကျါအံၤ ပဝဲလၢပှၤကညီလၢအဆၢထၢၣ်လၢ KTLA စ့ၢ်ကီး ဆိကမိၣ်ဝဲဒၣ်လၢ ပခ့ ပသုးမုၢ်သံၣ်တအိၣ်ဘၣ်, ပတနီၤနီၤဒီး ပအိၣ်လၢ KTLA ဒီး ပသုးဖိခံဂၤဘၣ်က့ၤမၤသကိးတၢ်ဒီး KNA KNDO KNLA မ့ၢ်လီၤ. ခဲခဲန့ၣ် ပမ့ၢ်တၢ်တမံၤဃီလီၤ. နာ်သက့ဒီး လၢတၢ်ဒုးတၢ်ယၤတရှဲဒံးဘၣ်အဃိန့ၣ်န့ၣ် တၢ်ဒုးတၢ်ယၤတဝံၤဒံးဘၣ် ပှၤကညီတၢ်ဒုးတၢ်ယၤ ယတဲတ့ၢ်တလီၢ်လီၢ်တလီၢ်လီၢ်လီၤ. KNLA ကဘၣ်အိၣ်ဒုးတၢ်ကဘၣ်အဆၢကတီၢ်အိၣ်ဒံးဝဲလၢတဆၢကတီၢ်ဒံး တၢ်ဃ့ထီၣ်ကဖျါထီၣ်ခဲဝဲန့ၣ်ဒီး ကဘၣ်ပှၤနၢ်တဘၣ်ပှၤနၢ်န့ၣ် ကလီၤဖးဒံးဖဲန့ၣ်တတီၤဒံး က့ၤလိာ်ဆိးက့တထံၣ်ဃုာ်ဘၣ်. KTLA လၢခံကတၢၢ်ယကတဲဒၣ် KTLA လၢညါပသုးက့လွံၢ်န့ၣ်ဒီး ပထံၣ်ဘၣ်လီၤ သုးခွဲးခွံဂဲၤဆၢထၢၣ်မ့ၢ်ဂ့ၤ သုးခိၣ်ပၢ်မှဲဧါ ဒီးလၢဖိဒံဖိသၣ်တၢ်အ့ၣ်လိာ်ဝးလိာ်အသးန့ၣ်ဒီး အဝဲသ့ၣ်တဖၣ်နာ်က့ဒီး ပှ့ၤဒီးတၢ်က့ၤ အခီပညီဒီးတၢ်သ့ၣ်တဖၣ်န့ၣ်ဒီး အနီၢ်ကီၢ်ပဂဲၤဆၢထၢၣ်ဒီး တကြၢးလၢပတဲဆၢဖိဒံဖိသၣ် ဖိဒံဖိသၣ်တၢ်မၤကမူၤမၤကမၣ်ကျါန့ၣ်ဒီး တကြၢးပဟ့ၣ်ကၣ်အီၤလၢတၢ်ဟ့ၣ်တမံၤဃီ လၢအအဲၣ်ဒိးမၤပှၤဘၣ်. ပာ်ဖျါလီၤတၢ်မ့ၢ်တၢ်တီနီၢ်နီၢ်, ဟးဆှဲးတၢ်န့ၣ်မ့ၢ်တတီ, ဟးဆှဲးမ့ၢ်တသ့ဘၣ်ဒီး မ့ၢ်လၢတၢ်ပအိၣ်မူကသ့အဂီၢ်ဒီး အဝဲန့ၣ်ကဲထီၣ်သးသ့လီၤ တလိၣ်ဘၣ်. နာ်က့ဒီးပဘၣ်မၤဂ့ၤဒီး ထံကီၢ်သုးန့ၣ်ဒီး ပဘၣ်ဆၢထၢၣ်ဒ်လဲၣ်. နဟးထီၣ်လၢ KNU အပူၤ လၢ KTLA KNLA ပတဲအဒိတခါဂ့ၤခါဂ့ၤလီၤ. ပတဲလၢပှၤကညီတကွီၢ်ခဲလၢာ် နာ်က့ပဟဲဒိလၢ KTLA အဃိန့ၣ်ဒီး နဟးထီၣ်လၢ KNLA အပူၤဒီး နထံၣ်လၢ KNLA KNU တၢ်တီခိၣ်ရိၣ်မဲဒီး အတလိၤလိာ်သးဘၣ်အဃိ နကဂဲၤဆၢထၢၣ်, နကဂဲၤဆၢထၢၣ်ခဲဒီး နကက့ၤငံငါလိာ်နသးဒီး KTLA မ့ၢ်အဘျုးတအိၣ်ဘၣ်. ကတဲာ်ကတီၤလိသးဃုထံၣ်ခိၣ်နၢ်လၢ ဆၢထၢၣ်လၢထံသဘျ့ကီၢ်သဘျ့, ဘၣ်မနုၤလဲၣ်န့ၣ်ဒီး ပနုာ်လီၤသံကွၢ်ဒီးပှၤသုးထံဂီၢ်ဂၤပှၤဒုးတၢ်သ့ၣ်တဖၣ် လၢအလဲၤနုာ်လီၤကီၢ်သူလ့ၤပူၤန့ၣ်တဘျုးဂၤ, ဒီးပသ့ၣ်ညါလၢအအိၣ်တ့ၢ်န့ၣ်တဘျုးဂၤဒံး အမူတ့ၢ်ဒံး အဝဲအတၢ်တိာ်တၢ်မုၢ်လၢ်န့ၣ်ဒီး လၢ free ကီၢ်သူလ့ၤ အတၢ်ဆိကမိၣ်န့ၣ်ဒီး ဆိကမိၣ်လၢခိၣ်နၢ်သ့ၣ်တဖၣ်န့ၣ် ကဒုးန့ၢ်ထံသဘျ့ကီၢ်သဘျ့ ကမၤကီၢ်သူလ့ၤကဘၣ်ဖျါထီၣ်ဝဲဒၣ်န့ၣ်လီၤ. ဘၣ်ဆၣ်တၢ်ဂဲၤလိာ်ဂဲၤလိာ် တနီၤနီၤဂဲၤလိာ်အနံၣ် 20 30 လဲၤလၢကီၢ်သူလ့ၤပူၤန့ၣ် နာ်က့ဒီးထံၣ်ဝဲဒၣ်လၢ KNU အတၢ်ဂဲၤဆၢထၢၣ်မ့ၢ်လၢတၢ်သဘျ့ဘၣ်အဃိဒီး တနီၤထုးဖးကွံာ်အသးန့ၣ်လီၤ. အဃိန့ၣ်ဒီး ပှၤကညီဖိလၢအိၣ်လၢကီၢ်သူလ့ၤအပူၤလၢမုၢ်ဆါန့ၣ် အပၢဘၣ်တၢ်အိၣ်ဒီးတၢ်စိတၢ်ကမီၤသ့ၣ်တဖၣ်အံၤန့ၣ် သုမ့ၢ်နၢ်ဟူယတၢ်ကစီၣ်ဝဲန့ၣ်န့ၣ် ဆိကမိၣ်သကိး, သုမ့ၢ်ပှၤဂံၢ်ဆူၣ်ဘါဆူၣ်လီၤ. သုပၢဘၣ်ကီၢ်န့ၣ်လီၤ. သုးမုၢ်သံၣ်ဘိသ့ၣ်တဖၣ် ခဲအံၤဒီး ပကီၢ်သူလ့ၤအပူၤန့ၣ် ပှၤလၢအပၢတၢ်အိၣ်သုးမုၢ်သံၣ်ဘိလီၤ. ပဒိၣ်န့ၣ် ပတဲလံ, မတၤတဂၤမးတပာ်ကဲဘၣ်, မတၤတဂၤမးတသ့ၣ်ညါဘၣ်မနုၤလဲၣ် လဲၤဃ့အီၣ်တၢ်မၤစၢၤ, ကလဲၤဃ့အီၣ်တၢ်မၤစၢၤလၢ NUG န့ၣ်ဒီး အဃိဒီးသုဝဲလၢသုဒုးတၢ် သုတီခိၣ်ရိၣ်မဲ ပှၤသၢဖုလွံၢ်ဖုပာ်ဝဲ သုးက့ခိၣ်သ့ၣ်တဖၣ်န့ၣ်ဒီး ပာ်ဖှိၣ်လိာ်သး declare ဒီးသု demand ဒီးသုတၢ်ဃ့ဒီးလီၤတံၢ်လီၤဆဲး, အဝဲန့ၣ်န့ၣ် ပအဲၣ်ဒိးတဲန့ၣ် သုမ့ၢ်ပှၤ ဒိၣ်တုာ်ခိၣ်ပှဲၤ သုမ့ၢ်ပှၤလၢ အိၣ်ဒီးစိကမီၤလၢလၢပှဲၤပှဲၤ, သုကမၤတၢ်လၢသုပှၤကလုာ်အဂီၢ်န့ၣ်လီၤ. သုပၢဘၣ်ဟီၣ်ခိၣ်န့ၣ်လီၤ. အဃိန့ၣ်ဒီးတၢ်လၢ ဟးထီၣ်ကတီၢ်နၣ်ရံၣ်ဝဲအံၤ အဲၣ်ဒိးတဲဘၣ်က့ၤမိၢ်ပၢ်သရၣ်သမါ ခဲလၢာ်ခဲဆ့ နကီၢ်ပှၤအါဂၤထံၣ်ယၤလၢယမ့ၢ် KTLA အပှၤတဂၤန့ၣ်လီၤ. ယၤဒ်ယမ့ၢ်ဒၣ်ကညီဖိ ကမျၢၢ်ဖိတဂၤလၢလၢပှဲၤပှဲၤန့ၣ်လီၤ. ယတမ့ၢ် KTLA ဘၣ်, ယတမ့ၢ် KNU, KNDO, KNLA, K ဒီးနီတမံၤဘၣ်. ယမ့ၢ်ပှၤကီၢ်သူလ့ၤဖိတဂၤလၢ ဆၢထၢၣ် ဒီးခါဆူညါသုကထံၣ်ယတၢ်ဂီၤမူန့ၣ်လီၤ. ခဲအံၤယမၤထီၣ်ဝဲဒၣ် ယနုာ်လီၤ လၢတၢ်ကရၢကရိလၢအဂၤသ့ၣ်တဖၣ် ယကပျးန့ၢ်သုကက လၢတၢ်ကရၢကရိလၢထံဂုၤကီၢ်ဂၤတမ့ၢ်ပှၤကညီဘၣ်, ဒီးယ promote အီၤဝဲဒၣ် အဝဲဒၣ်တၢ်မံၤတဖျၢၣ်လၢအမ့ၢ်ကီၢ်သူလ့ၤ, အဃိန့ၣ်ဒီး ယအဲၣ်ဒိးလၢကီၢ်သူလ့ၤန့ၣ် ကဘၣ်အိၣ်ဖျါထီၣ်ဝဲဒၣ်ဒ်ထံကီၢ်, ပဟးလၢပှၤကျါဒီးပတဲကီၢ်သူလ့ၤလဲၣ်လၢ ပခိၣ်ပနၢ်ပှၤလၢအဒုးတၢ်သ့ၣ်တဖၣ်ဒီးကီၢ်သူလ့ၤမး, တဲမ့ၢ်တဘူၣ်အီၤလီၤဝဲ ပှၤဟးအိၣ်ဖဲလီၤဂာ်ကဲဃဲ ပှၤတဲပှၤကီၢ်ချၢအအိၣ်ယုၢ်, တၢ်ခါန့ၣ်ပတူၢ်လိာ်သ့လီၤ. ပ promote ဒီးမံၤလၢကီၢ်သူလ့ၤတဖျၢၣ်န့ၣ် တပှၢ်လီၤ ပဟး ပတဲဒၣ်ထံဂုၤကီၢ်ဂၤ ပဟး ပတဲနာ်က့ဒီးပခိၣ်ပနၢ်ဟီန့ၣ်ဒီး မံၤတဖျၢၣ်ဟီဒီး တမ့ၢ်လၢယိၤထီၣ်ထီဝဲဘၣ် တ promote တမၤသီထီၣ်မၤမူထီၣ်မၤဂ့ၤထီၣ်ဝဲဘၣ်အဃိန့ၣ်ဒီး အဝဲမ့ၢ်တၢ်တခါလၢ တကဲထီၣ်တၢ်သူၣ်မံသးမုာ်ဘၣ် ဒ်လဲၣ်ဒ်လဲၣ်သုကထံၣ်ဘၣ် ခဲအံၤပျးလီၤန့ၢ်က့ၤသု တၢ်လၢပဂဲၤလိာ်တ့ၢ်အီၤ, အဃိဒီးပဆၢဂ့ၤဆၢဝါဘၣ်က့ၤ မိၢ်ပၢ်သရၣ်သမါသူၣ်က့သးပှၢ် ခိၣ်နၢ်ပှၤလၢအဒိကနၣ်ကိးနီၢ်ဂၤဒဲး တမ့ၢ်လၢပတဲဆူၣ်တဲဆါပှၤနီတဂၤဘၣ်, ကညီဖိကိးဒူၣ်ဒဲး မၤတၢ်အဂ့ၤဒိၣ်မးန့ၣ်လီၤ. ဒုးတၢ်ဘူၣ် ဒုးတၢ်သ့, တၢ်လၢအလိၣ်န့ၣ်ဒီး ပတဲတ့ၢ်လံ, တၢ်တအိၣ်ဘၣ်တခါန့ၣ် ပကဘၣ်ဒုးအိၣ်ထီၣ်က့ၤအီၤန့ၣ်လီၤန့ၣ်ဒီး ပကဃုသကိးကျဲ အဃိန့ၣ်ဒီး ပဆၢဂ့ၤဆၢဝါက့ၤ ပှၤကိးနီၢ်ဂၤဒဲး လၢနုာ်လီၤကွၢ်တၢ် comment share ဘၣ်သ့ၣ်တဖၣ်, ဒီး အဒိၣ်ကတၢၢ် ပကထံၣ်လိာ်က့ၤသးလၢ ကီၢ်သူလ့ၤတၢ်သဘျ့ နီၣ်တယၢ်အဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်, အမ့ၢ်ယတၢ်ဆၢဂ့ၤဆၢဝါ လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.